Okay, okay. Hello, hello. ဖုကစၢၢ်ဟဲလၢာ်လံနီၤ တဂီၤညါအံၤ, တၢ်ကၢၣ်တဲသးတၢ်နၤ, တၢ်ကၢၣ်တဲသးတၢ်နာ်က့, ပှၤတဲနၤ ဖိသၣ်ဒီး မ့ၢ်တဲနီၤ တၢ်ကစီၣ်တခါဒီးအဃိန့ၣ်, လဲၤထံၣ်ဒီးလၢတၢ်ကစီၣ်ဖဲ 17 သီဒီး 19 သီ, အဝဲဒၣ်ပဖုဒိလဲၤထီၣ်အိၣ်ဖှိၣ်လၢကံၢ်မဲဒီးယိၤဒိၣ်, တၢ်သ့ၣ်တဖၣ်, တၢ် ပှၤဖီၣ်တၢ်စုကဝဲၤ ပှၤကညီနွံဒူၣ်မးနီၤ, နွံဒူၣ်, အဝဲသ့ၣ်လဲၤထီၣ်ထံၣ်လိာ်သး ထီၣ်အိၣ်ဖှိၣ်ဒီး မ့ၢ် online သးသ့ၣ်ဖှဲးမးနီၤ, အဝဲသ့ၣ်န့ၣ်ကလဲၤဝဲဒၣ်လၢ NCA တစဲးမးမးဝဲဒီး တၢ်သိၣ်တၢ်သီ တၢ်ဘျၢခဲလၢာ်ကိးပူၤလီၤ, ဂ့ၤဒိၣ်မးနီၤ, မ့ၢ်တၢ်လၢအဂ့ၤဖးဒိၣ်တခါလီၤ. အဃိန့ၣ်သနာ်က့န့ၣ် တၢ်တခါအံၤ ဝံၤဒီး သင်္ဃန်းညီနောင် တၢ်ဒုးနီၤ, ကတဲအံၤသုကဲသုဒီး သင်္ဃန်းညီနောင် တၢ်ဒုးတခါ, ဝံၤဒီးလၢဘျံးဒဝဲၢ်ကီၢ်ရ့ၣ် အဝဲဒၣ်ပပှၤဖိ ထံဆဲးမဲာ်ယွၤသုးရ့ၣ် ထီၣ်တၢ်မၤလိတကတၢၢ်ဘၣ် ဘၣ်ပျၢ်ဆိဝဲတၢ် တၢ်သိၣ်လိအမူးနီၤ, ဘၣ်မတၤလဲၣ်အသီတပှဲၤ ခီဖျိလၢဒုၣ်ဒါလဲၤ ခးလီၤတၢ်လၢ တၢ်မၤလိလီၢ်အဃိန့ၣ် အဝဲ ဘၣ်ပတုာ်ကွံာ်သးမးနီၤ, တဘၣ်နီတမံၤဘၣ်, တဲသုတၢ်ဂ့ၢ်သၢခါ, နာ်က့တၢ်ဂ့ၢ်သၢခါ နာ်က့အသွံၣ်သးထီနီၤ, ဒ်သိးယတဲအပူၤကွံာ်ပူၤကွံာ်လီၤ. အဃိန့ၣ် ယဆိကမိၣ်သးယတဲဃုာ်တၢ်တမုာ်ဘၣ်ဒီး ယကဘၣ်တဲ, နာ်က့န့ၣ် တမ့ၢ်လၢယကတဲ အ့ၣ်လိာ်ဆိးက့ဘၣ်ဘၣ် တၢ်လၢယၤန့ၣ်, ယတဲဝဲဒ်သိးဒီးပှၤ ကသ့ပျီၢ်သးဒီး အဃိန့ၣ်တၢ် ယတဲဒၣ်လၢ 2015 တုၤလၢ 2023 အံၤ တဲဘျဲက့ၤလီၤမးနီၤ, တဲဘျဲနာ်က့ဘၣ်တဲဒံးအဃိန့ၣ် ခီဖျိလၢဘၣ်တဲဒံးအဃိန့ၣ်ဒီး တချုးလၢလဲၤလၢတၢ်ဂ့ၢ်တၢ်ကျိၤဒီး ယသးအိၣ်ဆၢဂ့ၤဆၢဝါဘၣ် ယပှၤကလုာ် ယခိၣ်ယနၢ်ယဖိယလံၤ ဒီးယပှၤကလုာ်ပှၤကညီဖိလၢအိၣ်လၢ တၢ်လီၢ်ကိးတီၤဒဲး လၢထံသၢဘ့ၣ်ကီၢ်သၢဘ့ၣ်, ထံခံဘ့ၣ်ကီၢ်ခံဘ့ၣ်ဘၢၣ်စၢၤ, လၢထံတဘ့ၣ်ကီၢ်တဘ့ၣ်ပူၤနီၤ, လၢမ့ၢ်ကီၢ်ဘ့ၣ်အီၤ, ဖဲလီၤပျံၤဒိၣ်မး, တၢ်အိၣ်သးထံထီၣ်သးတရၢအံၤန့ၣ် အိၣ်ထဲတၢ်လီၤပျံၤလီၤဖုး, တၢ်ဘၣ်ယိၣ်ဘၣ်ဘှီလီၤ. ယကတဲတၢ်ဂ့ၢ်တၢ်ကျိၤန့ၣ် သၢထံၣ်လွံၢ်ထံၣ်မး အခီပညီန့ၣ်, ယကတဲပျီၢ်ကဒါက့ၤဒီး ယပှၤကလုာ်လၢကအိၣ်ဒီးတၢ်ပျီၢ်သူၣ်ပျီၢ်သး, ဒုၣ်ဒါန့ၣ် တမံခ့ဘၣ်. အဃိန့ၣ် အဝဲသ့ၣ်တၢ်တီတၢ်ရဲၣ်တၢ်ကျဲၤပှၤတနီၤတနာ်ဝဲဘၣ်. လၢ မ့ၢ် online န့ၣ် အတၢ်စုကဝဲၤဒိၣ် လၢကခးဝဲဒၣ် တဖျၢၣ်ဝ့ၢ်တဖျၢၣ်န့ၣ်, ကခးဝဲဒၣ်တဖျၢၣ်ဝ့ၢ်တဖျၢၣ်န့ၣ် အတၢ်တအိၣ်ဘၣ်မးနီၤ. အဃိန့ၣ် အဝဲပှၤတနီၤတဲဝဲဒ်န့ၣ်မးနီၤ. အဃိန့ၣ် အဃိန့ၣ်တဘၣ်နီတမံၤဘၣ်. မ့ၢ်အလဲၣ်န့ၣ် အတၢ်တရၢန့ၣ်အိၣ်လီၤ. အဃိန့ၣ် ယအဲၣ်ဒိးတဲပျီဝဲယပှၤကလုာ်န့ၣ်လီၤ. မ်တၢ်ထံတၢ်တီကအံးလီၤကွၢ်လီၤယပှၤကလုာ် ကပူၤဖျဲးဒၣ်ဝဲဒီးတၢ်ကီတၢ်ခဲ တၢ်သူၣ်အုးသးအုး တဘိယူၢ်ဃီန့ၣ်မ့ၢ်ယတၢ်ဆၢဂ့ၤဘၣ်သုလီၤ. တဂီၤညါအံၤ ယကတဲတၢ်တခါ ဖိသၣ်ရၢမၢယတဲန့ၢ်အီၤတၢ်တခါအံၤ မၢယဃ့န့ၢ်အီၤတၢ်မးနီၤ. တၢ်ဝဲသ့ၣ်အီၤန့ၣ် အခီပညီန့ၣ် ဃ့ထီၣ်တၢ်လၢယအိၣ်ဒီး ယအဲၣ်ဒိးယမၤတအိၣ်ထီၣ်လၢၤက့ၤဘၣ်. အဃိန့ၣ်ဒီး ယတဲအီၤဒီး မ့ၢ်ကန့ၣ်ဒီး သုဆှၢန့ၢ်ယၤ သုဘၣ်ကိးမးနီၤ, ယကပျၢ်သုလၢ live ပူၤဃီန့ၣ်ဒီး ခီပညီန့ၣ်ဒီး ပှၤမ့ၢ်သူၣ်အိၣ်သးအိၣ်သုဒီး ပှၤကဆှၢဝဲတနီၤနီၤမးနီၤ. အဃိန့ၣ် ယတဲဘၣ်အဝဲသ့ၣ်ယါန့ၣ်ဘျီဒီး အဝဲသ့ၣ်ဆှၢန့ၢ်ယၤ. အဃိန့ၣ် ယကပျးသုလၢတၢ်တခါအံၤန့ၣ်အံၤနီၤ, အအံၤဘၣ်တဖျၢၣ်အံၤ, ဒီး Facebook ကိးဝဲအံၤနီၤ, သုဆဲးသွဲးလီၤသုသးတထံၣ်, အဝဲအံၤ ယလံၤဖိတဂၤအံၤ လၢညါဒုးယမၤစၢၤအီၤန့ၣ်မးမးလီၤမးနီၤ, မၤစၢၤအီၤ တၢ်လၢလိၣ်ဝဲဒီးယမၤစၢၤအီၤ သံဖဲသံ, အဝဲအံၤန့ၣ် ကဲဝဲဒၣ် KNLA သုးခိၣ်လၢ်မ့အပှၤမ့ၢ်နီၤ, သုးခိၣ်လၢ်မ့အပှၤဒီးတံၤသကိးသ့ၣ်တဖၣ်, အဝဲသ့ၣ်သုးကျိၤဖဲဘၣ်န့ၣ် တၢ်လၢသုးခိၣ်လၢ်မ့န့ၣ် အဝဲဖီၣ်ဝဲ သုးကျိၤ သုးကျိၤခိၣ်ယၤ, သုးကျိၤခိၣ်တမ့ၢ်ဘၣ်, သုးခိၣ်လၢ်မ့န့ၣ် လီၤဂာ်ထီၣ်လၢတၢ်ညံမူလံအဃိန့ၣ်, အဝဲဖဲဘၣ်န့ၣ် အသုးကျိၤန့ၣ် အိၣ်ဝဲခံဘိဧါ, သုးကျိၤန့ၣ်အိၣ်ဝဲခံဘိဖဲန့ၣ် အိၣ်ဝဲဒၣ်သုးခိၣ်ဒးဘီတဘိ, ဒီးသုးခိၣ်လၢ်မ့အမၤတဘိနီၤ, အဃိန့ၣ် ယကပျးသု အဝဲအံၤဘၣ်ကီးတဖျၢၣ်အံၤန့ၣ်နီၤ, ဘၣ်ကီးတဖျၢၣ်အံၤန့ၣ် သု မ့ၢ်အဲၣ်ဒိးဆှၢက့န့ၣ် သုဆှၢက့ကန့ၢ်ဝဲဒၣ်လၢ အိၣ်ခိး ပကလဲၤကနၣ်က့ၤဒီးလၢအတဲလီၤဝဲဒၣ်တၢ်ကတိၤတခါနီၤ, ဘၣ်မတၤလဲၣ်, တၢ်ကတိၤတခါဃီဒုး သုကနၣ်က့ၤဖဲ နိုင်ငံ မ့ၢ်ဆှၢန့ၣ် မၢပျီသးလၢ MoneyGram တန့ၢ်ဘၣ်နီၤ, ယတၢ်တဲကျၢၤအီၤယၤန့ၣ် MoneyGram တခါလီၤတန့ၢ်ဘၣ်, Western Union န့ၣ် back to back န့ၣ် ပာ်န့ၢ်အီၤလၢယတဲလီၤတၢ်ကလုၢ်သ့ၣ်သ့ၣ်, ယဘၣ်န့ၣ် န့ၢ်ဝဲ MoneyGram တန့ၢ်ဘၣ်, န့ၢ်ဝဲဒၣ် Western Union ဒီး back to back ခံခါလီၤ. OK သုနၢ်ဟူလံနီၤ, အဃိန့ၣ် ဝံသးစူၤ ဒီးပကမၤစၢၤသကိးပဖိပလံၤ, အခဲအံၤန့ၣ် အဝဲသ့ၣ်စးထီၣ်တရူၢ်ဝဲဒၣ် 356 နီၤ, စးထီၣ်တရူၢ်ဝဲ 356 န့ၣ်ခံသီ, သၢသီဒီးတၢ်အံၤလံ, အနီၢ်ကီၢ် 356 357 ကမၤဝဲလၢအပျိလီၤတၢ်တပျိၤပျိၤန့ၣ်, ကမၤဝဲလၢတဲာ်ခဲလၢာ်လီၤ. မဟါဂီၤန့ၣ်ဃီန့ၣ် အတၢ်လဲၤကမၣ်သးဒ်လဲၣ်သ့ၣ်ညါဘၣ်, ဘၣ်ဒီးတၢ်ဘၣ်ဒိဘၣ်ထံးန့ၣ် အိၣ်တစဲးဖိအဃိန့ၣ် အဝဲသ့ၣ်န့ၣ် ဘၣ်ဆိးလီၤကဒါခံ နာ်က့တဆှီဘၣ်, အဃိန့ၣ်ဒီး မၢဝဲဒၣ်လၢယ တဲလီၤလၢ live ပူၤဒီး မၢယတဲဘၣ်ဒီးတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် တၢ်အိၣ်ဖှိၣ်သရၣ်သ့ၣ်တဖၣ် လၢကဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်, ဒ်သိးဒီးကပူၤဖျဲးဒီးကျိချံပှၤချံဒီးတၢ်ကီတၢ်ခဲ လၢတၢ်ဒုးဘျီဝဲအံၤနီၤ, အဝဲန့ၣ်လၢသ့ၣ်ညါအံၤနီၤ, အဝဲဒၣ် 355 ဒုးဖျိးလံနီၤ, 355 ဒီး ပလံး အဝဲစခါန့ၣ် ဖျိးလၢာ်လံ, အိၣ်တီၢ်ဝဲဒၣ် 356 ဒီး 357 ဒီး ဗျူဟာကုန်း မ့ၢ်နီၤ, အဃိန့ၣ် အဝဲသ့ၣ်ကမၤဝဲလၢအဖျိးလီၤ. အဃိန့ၣ် ဖဲဘၣ်န့ၣ်န့ၣ် ပှၤတီခိၣ်ရိၣ်မဲအီၤဒုး ပှၤလၢအမံၤဖျါကတၢၢ်အီၤဒုးဝဲဒၣ် သုးခိၣ်ဒးဘီ, သနာ်က့န့ၣ် စးသိးဒီး ယဒိၣ်ပူၤပှၢ် သုးခိၣ်လၢ်မ့ မၤမတၤသ့ၣ်ရီဒုး ဒုးဒၣ်ဒုးဒုးဒၣ်လဲၤကူလီၤပှၤတဂၤန့ၣ် မံၤတဖျါဘၣ်နီၤ, ပှၤဖိသၣ်ဖဲန့ၣ်ရီအိၣ် ပှၤကညီတဘျုးကယၤညါ, ဒုးတၢ်ဖဲန့ၣ် ဒုးသကိးတၢ်ဒီးသုးခိၣ် ဒးဘီမတၤဖဲန့ၣ်ရီနီၤ, အဃိန့ၣ်အဝဲန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်လီၤ. ဘၣ်မတၤလဲၣ် ပဃ့ထီၣ်တၢ်အံၤဒီး ပှၤကိးပှၤလၢသဒီစူၤသဒီစါဒီးယ တၢ်ကတဲာ်က့ၤသးတၢ်ဒီး ဒီးပမ့ၢ်တတဲဘၣ်ဒီး လၢဃီဒီးပဖိပလံၤအီၤလိၣ်ဘၣ်, ဒီးပမ့ၢ်တဲဒီးအီၤဒီး ပှၤကိးပှၤလၢသဒီစါအဃိန့ၣ် ယ ပှၤကိးတၢ်လၢသဒီစါတၢ်အံၤဒီး တမၤစၢၤတၢ်ယံၤဘၣ်ဒီး အိၣ်လၢထံချၢကီၢ်ချၢဆးကျးဒါယံၤလီၤ. အဃိန့ၣ် ဒီးတမ့ၢ်ပှၤအါဂၤယံၤဘၣ်ဒီး ပှၤလၢခိၣ်နူာ်ပူၤတသ့ယံၤဘၣ်, အဃိန့ၣ်ဒီးမၤတဘၣ်ဘၣ်, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဝဲ ဝံသးစူၤပကဃ့ဘါထုကဖၣ်, ဃ့ဘါထုကဖၣ်သကိးလၢအဝဲသ့ၣ်အဂီၢ်, ဒီး ပတၢ်သူၣ်အိၣ်သးအိၣ်တၢ်ဆီၣ်ထွဲမၤစၢၤ မ့ၢ်န့ၢ်ဖဲဘၣ်န့ၣ်န့ၣ် phone နီၣ်ဂံၢ်အိၣ်ခဲလၢာ်လီၤနီၤ. အဃိန့ၣ် ယကပျးသုတဝီဒီး အဝဲဒၣ်ဘၣ်ဃးလၢ phone နီၣ်ဂံၢ်မတၤ ဝဲကဒုမတၤန့ၣ် အိၣ်ခဲလၢာ်လီၤဖဲဘၣ်န့ၣ်, အဝဲအဘၣ်တဖျၢၣ်န့ၣ်အကိးပူၤန့ၣ်, အဃိန့ၣ် ဘၣ်သုလဲၤထီၣ်စဲးဝဲ ဖဲဘၣ်အံၤ အဝဲဒၣ် တၢ်ဖီလာ်ကတၢၢ်တဖျၢၣ်န့ၣ်, တၢ်ဖီလာ်ကတၢၢ်တဖျၢၣ်န့ၣ် အဝဲ phone နီၣ်ဂံၢ်လီၤနီၤ. အဃိန့ၣ် တၢ်ကလဲၤလၢခိၣ်ခံဂၤသ့ၣ်ညါနီၤ, ယလံၤခါအံၤ ဘၣ်မၤယါဂီၤဒီး ကလဲၤလၢခိၣ်ခံဘၣ်. တၢ်လၢ camera တခါအံၤ အဝဲလဲၤလၢခိၣ်ခံဂီၤန့ၣ်ဧါ, အဃိန့ၣ် ဘၣ်မၤယါလဲၣ်နၤ, မၤယါအံၤဒီး မၤယါဃီဒုး က့ၤလီၤလၢခိၣ်လီၤလးဒီး ကီကတုၤ, တၢ်အံၤကတီၣ်ထီၣ်ဃာ်ဝဲကဒုယါန့ၣ် ဝံသးစူၤနၤနီၤ, ယတီၣ်တဘၣ်ဒီး အဃိန့ၣ် သုကွၢ်ထံယၤက့ၤဖဲန့ၣ်ဝံၤလီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်လီၤ. OK, အဝဲန့ၣ် တၢ်ဂ့ၢ်နီၣ်ဂံၢ်တၢတခါနီၤ, အဝဲတၢ်တခါလၢယဖိယလံၤရၢ ဃ့ထီၣ်တၢ် အဝဲန့ၣ် လၢသ့ၣ်ညါအံၤနီၤတကပၤနီၤ အဝဲ သုတလိၣ်ဆဲးကျိးဒီးယၤဘၣ်, သုမ့ၢ်ဝဲကၠီဒုဒီး သုဆဲးကျိးဒီးအဝဲသ့ၣ်န့ၣ် direct ဘျီဃီလီၤလၢဝဲန့ၣ်, အဝဲန့ၣ် အခဲအံၤအဝဲသ့ၣ်ဂဲၤ ကိးမုၢ်နံၤကိးမုၢ်နၤလီၤ. တဆှီဝဲဘၣ်, အဃိန့ၣ် ကမၤဝဲလၢအပျးခဲလၢာ်လီၤ. နကွၢ်ကၢ်သိးကဲးဒိန့ၣ် တံာ်တာ်လၢအလါညါ, အဝဲသုးရ့ၣ် 17 ဒီးသုးရ့ၣ် 18 ဒီး PDF ဖိဒီးပာ်ဖှိၣ်ထီၣ်သး, သုးပာ်ဖှိၣ်ဒီးပာ်ဖှိၣ်ထီၣ်သးလၢတံာ်တာ်ဝဲဒီလါညါနီၤ ဂဲၤဝဲ, အအံၤနာ်က့န့ၣ် ကမၤဝဲလၢအတဲာ်လီၤ. အဃိန့ၣ်ဖဲဘၣ်န့ၣ် ပပှၤအိၣ်ဒီဒူၣ်ဖဲဘၣ်န့ၣ် လၢတၢ်ဖီလာ်တီၤန့ၣ် အိၣ်ဝဲဒၣ်သုးခိၣ်ကၠီၤသဲၣ်မတၤဒီး အဝဲဒၣ် တဘူၣ်မးနီၤ ဖဲဘၣ်န့ၣ် ပှၤက့ၤလီၤဟူးဂဲၤတဘျုးဂၤညါ ဖဲဘၣ်န့ၣ် ယတကိးထီၣ်လၢၤဘၣ် ဝံၤဒီး လၢတၢ်ဖီခိၣ်ဒီးအိၣ်ဝဲဒၣ်သုးခိၣ်လၢ်မံအပှၤဒီး သုးခိၣ်ဒးဘီအပှၤ ဖဲဘၣ်န့ၣ်ဒီး သုးကျိၤ ခံဘိသၢဘိ လွံၢ်ဘိညါမးနီၤ ဖဲဘၣ်န့ၣ် ပှၤကညီဒီဒူၣ် အဃိန့ၣ်ဒီး ဝံသးစူၤဆီၣ်ထွဲမၤစၢၤလီၤတစဲး ယအဲၣ်ဒိးဃ့ဝံသးစူၤသုဒ်န့ၣ်လီၤ. အဃိန့ၣ် ယဲအီၤဒီးတၢ်ယဖိယလံၤဃ့ထီၣ်တၢ် ယမၤတအိၣ်ထီၣ်လၢၤဒီး တနံၣ်ညါအံၤဒီး တၢ်ဆါအီၣ်ပ့ၤပၢၤယၤအဃိန့ၣ် ယမၤတၢ်တကဲလၢၤအလီၢ် ယကျိၣ်တအိၣ်စ့တအိၣ်လၢၤဘၣ်ဒီး ယဆိကမိၣ်လၢယကက့ၤ တၢ်ဆၢကတီၢ်ဘူးထီၣ်ယံာ်ဒီး ယကဘၣ်စူးဘၣ်ဂ့ၤစ့လၢယဂီၢ် ကဲးနမီၤယဲအဃိန့ၣ် ယအဲၣ်ဒိးတဲဟူဘၣ်ဂ့ၤ ယပှၤကလုာ်ဒ်န့ၣ်လီၤနီၤ. ဝဲ တၢ်ဂ့ၢ်ခံခါတခါလၢယကလဲၤခဲအံၤန့ၣ် အဝဲဘၣ်ဃးလၢ ဖဲ17 သီမဟါကီးအံၤန့ၣ် 17 သီမဟါကီးအံၤန့ၣ် ဖးဒုးဖးတကဲလၢၤဘၣ်တၢ်နီၤ, ဖးဒုးဖးတကဲလၢၤဘၣ်. NCA လက်မှတ်ရေးထိုးထားသည့် တိုင်းရင်းသားလက်နက်ကိုင်ခုနစ်ဖွဲ့၏ အဝဲဒၣ်န့ၣ် ထိန်းချုပ်နယ်မြေများတွင် ကိုယ်ပိုင်အုပ်ချုပ်ခွင့် ကိုယ်ပိုင်အုပ်ချုပ်ရေးစနစ် စတင်မည်ဟု အဝဲန့ၣ် KRCSS ဥက္ကဋ္ဌ ရွက်စစ် RCSS ဥက္ကဋ္ဌ ရွက်စစ်ပြော တဂၤ အဝဲန့ၣ် တၢ်ကစီၣ်တခါအံၤဟးထီၣ်ဝဲဒၣ်လၢ ဝဲ ဆီယၤကိ စဲးခိၣ်နံၤယဲ တၢ်တခါအံၤမ့ၢ်စံမး အိၣ်တခါ ဝံၤကဲဒီးအိၣ်တခါဒံးလၢ BBC အဝဲအံၤနီၤ အဝဲသ့ၣ်လဲၤထီၣ်အိၣ်ဖှိၣ်လၢ အဝဲအံၤ USA ဒီး USA န့ၣ် အကါဒၣ် RCSS ဥက္ကဋ္ဌ ဒီးပဖုကဒိနီၤ တၢ်တခါအံၤ လၢတခါဂီၢ်န့ၣ် လၢတခါဂီၢ်န့ၣ် ဟးထီၣ်လၢ BBC ဟးထီၣ်လၢ BBC န့ၣ် ဖဲဘၣ်အံၤန့ၣ် ပှၤမဲာ်သၣ်ဖိ ဖျါဝဲဒၣ်လၢလီၤအဲၣ်လီၤကွံန့ၣ်အံၤနီၤ သုကွၢ်နီၤ ဖဲဘၣ်န့ၣ် တဂၢၢ်ဘၣ်သ့ၣ်ညါဘၣ် ဖဲဘၣ်န့ၣ် ပှၤမဲာ်သၣ်ဖိဖျါရၢယဲ ယတသ့ၣ်ညါဘၣ်နီၤ ပှၤမဲာ်သၣ်ဖိဖျါတခါအံၤ ယသ့ၣ်ညါဝဲတဂၤ သုးခိၣ်ရွှေဝါလီၤ အံၤပှၤကညီဖိတရၢအံၤဒုး ယတသ့ၣ်ညါဘၣ်နီၤ အမ့ၢ် ပသုးခိၣ်ရွှေဝါဂီၤဒုး ယတသ့ၣ်ညါဘၣ်နီၤ အဝဲ သုးခိၣ်ရွှေဝါ အဝဲ အဃိန့ၣ် ယကပျးသုတကဲး လၢရၢဒုးပှၤတမှံၤလီၤ ဖဲဘၣ်န့ၣ် ပာ်ဝဲဒီး ရခိုင်ဝါခိၣ်တဂၤန့ၣ်ဒီး ပာ်ရခိုင်အမ့ၢ်ဘၣ်လဲၣ် အဝဲဒၣ် အဝဲကဒုန့ၣ် နလဲၣ် ထိးမၠၣ်နဲ တၢ်ကရၢကရိဒံးတဖုဒဲးနၤ အဝဲ အဝဲဒၣ်အံၤအံၤမတၤသ့ၣ် အဝဲကၠီဒုန့ၣ် ယတၢ်မုၣ်ပှၢ်တဂၤ အဝဲဒၣ်ပှၤတခၢၣ်, အဝဲသ့ၣ်မၤငြိမ်းချမ်းရေးလံမ့ၢ်နီၤ ပှၤတဒူၣ်အံၤ, အဝဲသ့ၣ်န့ၣ် ပှၤနွံဒူၣ်မ့ၢ်နီၤ, ဖးဒုးဖးပၠးသုတကဲဝဲဒၣ်လံာ်ဂၤဒၣ်, ပှၤကွဲးအဂ့ၢ်ဒုးထီယဲၢ်နၤနီၤ. နာ်က့န့ၣ် အဝဲသ့ၣ်ဂီၢ်န့ၣ် EAO ဒီး အဝဲကၠီဒုန့ၣ် အဖှဲး ဒီး RCSS ဥက္ကဋ္ဌ ဗိုလ်ချုပ်ကြီး ယွဲၣ်စ့ၣ် အဃိန့ၣ် တၢ်တရၢအံၤန့ၣ် ပကတဲဒ်လဲၣ် အဝဲသ့ၣ်န့ၣ် ကမၤဂၢၢ်မၤကျၢၤထီၣ်ဝဲဒၣ် NCA, ကမၤဂၢၢ်မၤကျၢၤထီၣ်ဝဲ NCA ဒီးကလဲၤဝဲဒၣ်လၢ NCA လိၤလိၤဖိ, သနာ်က့န့ၣ် ဖဲဘၣ်န့ၣ်န့ၣ် တဲဝဲအိၣ်တထံၣ်ဒံး ပှၤလဲၤလၢ NCA ပှၤတနီၤန့ၣ်ခး မီၢ်စိရိၤ အိၣ်ဒံး AA ခး, ပ KNU ဂီၢ်န့ၣ်ခး, ပ KNU ဂီၢ်တခးဂီၢ်တသ့က့ၤဒီး န PDF ဖိဒီးမ့ၢ်တခးဘၣ်, န PDF ဖိဒီးစံၤအီၤဝဲယလဲၣ်, အဃိန့ၣ်ယၤန့ၣ်, အဃိန့ၣ်ဘၣ်ခးဝဲ KTLA တဘၣ်ဘၣ်နီၤ တဲဝဲဒၣ်, ယသ့ၣ်ညါတခီ KTLA တပၣ်ဘၣ်, ယၤ KTLA သုးခိၣ်, ယကတဲနၤ, သုတလိၣ်ဟဲအူထီၣ်သုကလံၤယါဘၣ်, KTLA သုးခိၣ်နာ်က့န့ၣ် ယမၤသကိးတၢ်ဒီး KNLA ဖိဒံဖိသၣ်လၢတၢ်ဖီလာ်ရၢထီဘိလီၤ. သုဟဲထီဒါယၤခိၣ်ခိၣ်ခံခံယၤန့ၣ်, သုတကျၢၤသံဘၣ် နအိၣ်လၢသုတကျၢၤသံဘၣ်လီၤ. အဝဲ, အဃိန့ၣ် ယအဲၣ်ဒိးတဲယၤန့ၣ်လီၤ. ဒီးယမ့ၢ်ပျၢ်လီၤလဲၤဒီး ပၢၢ်ထီၣ်လၢပှၤနာ်သံယၤဒီးအံၤ, ယမိၣ်သးကူးဂီၤဒိၣ်မး တဲလိၤလီၤ ယသးတဂ့ၤဘၣ်. အဃိန့ၣ် ပှၤလၢဟဲ comment တၢ်ဒ်တရၢန့ၣ် လဲၤပိာ် အဝဲဒၣ် ကွဲၤထူဝ့မူတူစ့ဖိမတၤရၢခံန့ၣ်, တလိၣ်သုဟဲ comment န့ၣ်ဘၣ်. ဒီးသုပျးထီၣ်သုမဲာ်တဘူၣ်ယဘၣ်, သုပျးထီၣ်သုမဲာ်မ့ၢ်ဘူၣ်န့ၣ် စ့ခီလီၤသးယၤတဘၣ်နီတမံၤဘၣ်. အယံၤယကမၤလီၤမဲာ်ကဲတဂၤယဲ, မၤ ပၢထီၣ်ဝဲသူသးတဂၤခံဂၤ, ဝဲန့ၣ်အိၣ်လၢထီၣ်ပူၤ ကိၤသးဝံၤလဲၣ်. တၢ်ယဲအံၤသးတဂ့ၤဒၣ်ဘၣ်. တၢ်မ့ၢ်တၢ်တီဒီးသုတထံၣ်နီတဘျီ. အဃိန့ၣ် အခဲအံၤန့ၣ် နမ့ၢ်ကနၣ်လၢပှၤတရၢအံၤဟဲ comment တၢ်ဒီးတဲတၢ်ရၢအံၤန့ၣ် မၤတဘၣ်ဘၣ်. အဃိန့ၣ် တၢ်ဃူတၢ်ဖိးတသ့ၣ်ညါဘၣ် ပှၤတဒူၣ်အံၤ, ပှၤကဲဝဲ အအံၤပှၤတဂၤအံၤအိၣ်ဖဲဒံးမွဲဝံၤလီၤ. ပာ်ဖျါမဲာ်ဘူၣ်ယဘၣ်, ပာ်ဖျါမဲာ်မ့ၢ်ဘူၣ်ဒီး ယကကၢနၤ, မၤယၤမ့ၢ်ဘၣ်. ယအိၣ်ဒံးမွဲလီၤယၤအံၤ, အိၣ်ဒံးမွဲဝ့ၢ်ပူၤတီတီနီၢ်ဆိလီၤ. အဃိန့ၣ် ယအဲၣ်ဒိးတဲသုကကန့ၣ်လီၤ. အဃိန့ၣ် ခဲအံၤန့ၣ် ပထံၣ်ဘၣ်လၢခိၣ်နၢ်သ့ၣ်တဖၣ်အံၤန့ၣ် အတတၢၤဝဲဒၣ် NCA ဘၣ်, ဒီးတလဲၤကပၤဝဲ မင်းအောင်လှိုင် ဘၣ်. မင်းအောင်လှိုင် န့ၣ် ဘၣ်ပှၢ်တဃဲးနာ်က့န့ၣ် အဝဲသ့ၣ်န့ၣ် ယူထီၣ်ဝဲမးမးလီၤ. အခဲအံၤယိၤဒိၣ်နီၤ လၢယညါတဘျီလံယတဲ ယိၤဒိၣ်, ဒီးအဝဲကၠီဒုအခဲအံၤ နကွၢ်ထိးမၠၣ်နဲၣ်ဒီး အဝဲသ့ၣ်အတၢ်ကရၢကရိလၢအဝဲကၠီဒုတၢ်မုၢ်ပှၢ်ယပျးသုမုၢ်ဂီၤတဂၤန့ၣ်, အဃိန့ၣ် တၢ်ရၢန့ၣ် ဃူတန့ၢ်ဘၣ်. နမ့ၢ်မၤသကိးတၢ်ဒီး ဒုၣ်ဒါမီၢ်စိရိၤန့ၣ် လ့ၤတက့ၤနမၤဃူနပှၤကလုာ်တန့ၢ်ဘၣ်. အဝဲန့ၣ် ရှဲရှဲဝဲလီၤ. တမ့ၢ်ဘၣ် ယတဲနတၢ်န့ၣ် ကနၣ်မ့ၢ်ထံ, ယတဃ့ဒၣ်လၢ KTLA အဂီၢ်ဘၣ်, ယဃ့ဒၣ်လၢ KNLA အဂီၢ်, ကနၣ်မ့ၢ်ထံ, ဖိသၣ်ဒုးဒၣ်လၢရၤမတံန့ၣ်, ပာ်ဖျါထီၣ်နမဲာ် နမ့ၢ်မုာ် ယကမၢပှၤကူးနဂီၢ်နက့ၤလီၤ မ့ၢ်တုၤလၢကီၢ်ချၢ ကီၢ်ပူၤ ဃ့ဒၣ်ခဲအံၤန့ၣ် ဃ့ဒၣ်လၢ KNLA အဂီၢ် ဖိသၣ်ရဲမၢယၤ, သုတကျၢၤဘၣ်. အိၣ်သုဟဲ comment တၢ်လၢအတလိၤပူၤလိၤကျဲလၢယသွံၣ်ကထီၣ်ကီခဲလၢာ်တဂ့ၤ. ကနၣ်အီၤဒၣ်မ့ၢ်ထံ, ပဝဲရဲၣ်အံၤ ပတယီၢ်ချံခိၣ်တကပၤခံကပၤဘၣ်, ပယီၢ်ဘျီယီၢ်ချံပူၤလိၤလိၤလီၤ. ကီၢ်သူလ့ၤကီၢ်သူလ့ၤလီၤ. အဃိန့ၣ် ဖိသၣ်ရဲၣ်န့ၣ် ပှၤတွံၢ်ဝ့ၤတွံၢ်ဝီဒီး လဲၤလၢန့ၣ်လဲၤလၢအံၤဒီးဒုးတၢ်ဟီၣ်ဟီလီၤ. သုကျၢၤမတၤလဲၣ်, သုတမၤစၢၤလီၤတၢ်နီတမံၤအိၣ်, သုဟးတ့ ဆဲးအ့ကဲဆဲးခွဲးတၢ်, အဃိန့ၣ် သုဃုထီၣ်သုဒုၣ်သုဒါလၢသုကသံဂီၢ်ကန့ၣ် ဃုပာ်စၢၤတံၢ်တံၢ်, ခဲမုၢ်ကီၢ်မး, ဒီးသုဃုတၢ်န့ၣ် သုဘၣ်ဖျါသုမဲာ်တဘူၣ်ယဲဘၣ်. အအံၤပှၤတဂၤအံၤ အ Facebook အံၤ ပာ်ဖျါထီၣ်ဝဲခိၣ်ဂီၤ အဝဲဒၣ်ကွဲးဝဲစံာ်တဖျၢၣ်လီၤ. အဃိန့ၣ် တၢ်လံၣ်တၢ်လီတၢ်ဘျၣ် အဲၣ်ဒိးတဲနါစိၤတၢ် ဆးကျးဒၣ်, တလိၣ်ကိးယဲစီၣ်ယူစီၣ်ယါဘၣ်, စီၣ်ယူအဖှဲၣ်တမ့ၢ်ဘၣ် KTLA န့ၣ် ကီၢ်သူလ့ၤ, အဃိန့ၣ် ယကမၢပှၤလူၤဃုကရီနၤ နမၤယၤကလီကလး. အဃိန့ၣ် ယအဲၣ်ဒိးတဲယၤလီၤ, ဖိသ့ၣ်လံၤသ့ၣ်နီၤ, တိၢ်န့ၢ်ဒီးပှၤထွံၣ်ယါတရၢအံၤ သးဖုၣ်လီၤချ့မး, အဃိန့ၣ် ပှၤလၢအဲၣ်ဒိးလဲၤမၤတၢ်ဒီးပယီၤရၢန့ၣ်လဲၤဃီ, သုတဘၣ်တဲဆါပှၤတဂ့ၤ, ယံာ်သုတဲဆါပှၤပကမၤသု, ယအဲၣ်ဒိးတဲသုရှဲရှဲလီၤ. အခဲအံၤန့ၣ် ဖျါရှဲရှဲလီၤ, တဘိယူၢ်ဃီလီၤ. တၢ်ကစီၣ်ပူၤ BBC တၢ်ကစီၣ်ပူၤဟးထီၣ်ဟးထီၣ်ခဲလၢာ်လီၤ. အဃိန့ၣ် သုတကျၢၤဘၣ်, ပှၤလၢတကျၢၤဘၣ် တရၢဖးတကျၢၤဘၣ်လီၤ. ဒီးပှၤလၢအကျၢၤန့ၣ် တဟဲ comment တၢ်ယဲဘၣ်. အဃိန့ၣ် ပှၤလၢအကျၢၤရၢန့ၣ် ဟဲ comment တၢ်လၢ နါကံနါကိၤယဲလီၤ. အဃိန့ၣ် သုတပှဲၤထီၣ်တၢ်ပူၤ. Okay, တၢ်ဂ့ၢ်ခံခါတခါ ဝံၤလံနီၤ, ကလဲၤဒီးတၢ်ဂ့ၢ်သၢခါတခါ, တၢ်ဂ့ၢ်သၢခါတခါအံၤန့ၣ် မဟါဂီၤ KTLA ထီၣ်တၢ်မၤလိဖဲ ပှဲကၠီဒုန့ၣ် လၢသုးက့လွံၢ်တကပၤ, အဃိန့ၣ်ဘၣ်ပျၢ်ဆိဝဲတၢ်မၤလိ, ကဘီယူၤလဲၤခးလီၤတၢ်. အဃိန့ၣ် ခဲအံၤန့ၣ် နသုးက့နွံန့ၣ် အိၣ်ဖဲဘၣ်န့ၣ်လီၤ. ကဘီယူၤတလဲၤခးလီၤသ့ၣ်ဝဲဒၣ်, အဘျီၣ်ဒိၣ်ဘျီၣ်မတၤအိၣ်ဖျူတထံၣ်ဧါနီၤ. အဃိန့ၣ် သုဘၣ်သ့ၣ်ညါ, အဃိန့ၣ် သုဘၣ်သ့ၣ်ညါတၢ်သ့ၣ်တဖၣ်န့ၣ်, ပှၤဟဲ comment နါစိၤတၢ်တဂၤအံၤ ကွၢ်တၢ်မ့ၢ်ထံ အဃိန့ၣ် အခဲအံၤန့ၣ် ပ KTLA ထီၣ်တၢ်မၤလိတကတၢၢ်ဘၣ်, ဘၣ်ပျၢ်ဆိဝဲတၢ်မၤလိ. အဃိန့ၣ် တၢ်ဝဲအံၤန့ၣ် တၢ်လီၤဆီ, တၢ်လီၤဆီဖးဒိၣ်ညါ, KNLA ဌာနချုပ်မတၤ အဝဲကၠီဒုမတၤ ဗဟိုမတၤ မ့ၢ်အီၤလဲၤတလဲၤခးလီၤဘၣ်, လၢပတၢ်မၤလိလီၢ်န့ၣ် လဲၤခးဝဲ. အဃိန့ၣ် သုဘၣ်ထိၣ်ထံကၠီၤထံ ဖိသ့ၣ်လံၤသ့ၣ်. အဃိန့ၣ် ပှၤဟဲ comment နါစိၤတၢ်တဂၤ တဲဝဲလၢ အဝဲ KTLA စီၣ်ယူၤသရီစါ ခွ့သရီစါကိးတၢ် ဂ့ၤဒိၣ်မး နတၢ်ကိးန့ၣ် ကိးပာ်စၢၤ နမ့ၢ်ဘၣ်ထံၣ်ဆါလၢနကိာ်ဘိတဘျီမး နကသ့ၣ်ညါလီၤနသး, ခဲအံၤနတဘၣ်ထံၣ်ဆါလၢနကိာ်ဘိဒံးဒီး, အဃိန့ၣ် ယအဲၣ်ဒိးတဲယၤလီၤ. အဃိန့ၣ် ခဲအံၤန့ၣ် ဒုၣ်ဒါန့ၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလၢကမၤ တၢ်ဖးဒိၣ်ဖးထီ, အဃိန့ၣ် ထီဘိန့ၣ်မ့ၢ်အီၤလဲၣ်န့ၣ်တဲဝဲလီၤ. NCA န့ၣ် အဝဲတစိာ်လိာ်ဝဲနီတဘျီဘၣ်. ဒီးထီဘိန့ၣ် အဝဲဒၣ် KNU တရၢနာ်က့ တဲဝဲဒၣ်လၢ NCA န့ၣ် လဲၤတသ့လၢၤဘၣ်. ဘၣ်ဆၣ်သနာ်က့န့ၣ် စိာ်ဝဲဖီလာ်န့ၣ် အဝဲသ့ၣ်န့ၣ်မၤသကိးတၢ်မးမးလီၤ. အခဲအံၤန့ၣ် ဖျါထီၣ်ကဒီးလံသုထံၣ်ဧါ, လၢတၢ်ဖံးသကိးမၤသကိးတၢ်ကရၢကရိ အဝဲဒၣ်ပှၤဖီၣ်တၢ်စုကဝဲၤနွံဖု လၢအိၣ်ဖှိၣ်ဖဲ ကံၢ်မဲမဟါဂီၤအံၤန့ၣ် ဖဲ 17 သီဒီးတုၤလၢ 19 သီန့ၣ် အဃိန့ၣ် ပဘၣ်သ့ၣ်ညါ ပခိၣ်ပနၢ်န့ၣ် မၤမနုၤလဲၣ် မတၤလဲၣ်, အဃိန့ၣ် ပဘၣ်သ့ၣ်ညါ, ပမ့ၢ်တသ့ၣ်ညါပခိၣ်ပနၢ်အတၢ်မၤဘၣ်န့ၣ် ပလီၤဂာ်ကသိးဒီးပှၤပျုၤလီၤမးနီၤ. အဃိန့ၣ် အခဲအံၤန့ၣ် ပဖိပလံၤလၢဒုးတၢ်ရၢန့ၣ်ဒုးလီၤ. ပဖိလံၤလၢဒုးတၢ်ရၢဒုးလဲၤလိၤလီၤ. ပှၤဒုးတၢ်ရၢအံၤန့ၣ် လဲၤတွံၢ်နုာ်အီၤလၢ အဝဲဒၣ်သဲးရၢတတူၢ်လိာ်နၤဘၣ်, တၢ်မၤတတဲဝဲဘၣ်ဒၣ်လီၤ, တကနၣ်ဃုာ်ဝဲဘၣ်နီၤ. အဃိန့ၣ် ခဲအံၤန့ၣ် ပှၤမၤဖလီဖလဲဖလီဖလဲ ပှၤမၤကမၣ်ဝဲဒၣ်ထံဖိကီၢ်ဖိအမဲာ်, ပှၤမၤကမၣ်ဝဲဒၣ်ကမျၢၢ်အမဲာ် တၢ်သ့ၣ်တဖၣ်န့ၣ်နီၤ. ပှၤတဂၤ comment ဒၣ် ယကက့ၤဖးက့ၤခဲမုၢ်ဂီၤဒီး, ဒ်သိးန comment ယၤန့ၣ် ယကက့ၤရှဲပၠးနၤခဲလၢာ်. အဃိန့ၣ် နပူၣ်လီၤနသးမ့ၢ်ဘၣ်ဒီးဘၣ်လီၤ, မ့ၢ်တဘၣ်ဘၣ်ဒီး ဆိကမိၣ်ဒိၣ်လီၤနသးတဂ့ၤ. တလိၣ်စီၣ်ယူဘၣ်, စီၣ်ယူယကအံၣ်နၤ. အဃိန့ၣ် ယအဲၣ်ဒိးတဲနၤကန့ၣ်လီၤ. အဃိန့ၣ်ခဲအံၤန့ၣ် ပပှၤသုးမုၢ်သံၣ်ဘိတရၢန့ၣ် ဟ့ၣ်လီၤသးသံကွံာ် ကလဲၤဒီးတၢ်ဂ့ၢ်လွံၢ်ထံၣ်တထံၣ်, အခဲအံၤန့ၣ် ဒုၣ်ဒါန့ၣ် လၢညါန့ၣ် ယတဲတဘျီလံ. ဒုၣ်ဒါအံၤန့ၣ် မၤပှၤမ့ၢ်တနၢၤလၢၤဘၣ်န့ၣ်, ဒုၣ်ဒါမၤပှၤမ့ၢ်တနၢၤလၢၤဘၣ်န့ၣ် ကမၤဝဲဒီးကျိသၣ်ယူၤ, ဝ့ၢ်တဖျၢၣ်ကျိသၣ်တဖျၢၣ်, ဝ့ၢ်တဖျၢၣ်ကျိသၣ်တဖျၢၣ်. ခဲအံၤလၢပူၤဝ့ၢ်ခံနွံ, တနွံဘျဲၣ်မဟါဂီၤန့ၣ် တၢ်ကစီၣ်တဘ့ၣ် မ့ၢ်အီၤလဲၣ်န့ၣ် ပှၤသံကွၢ်လိၤလိၤလီၤ. အဝဲန့ၣ်တၢ်ကစီၣ်ဖိဝဲန့ၣ် အဝဲသ့ၣ်တၢ်ကစီၣ်ဒၣ်ဝဲလီၤ. အဝဲသ့ၣ်အီၤန့ၣ် ကိၢ်သူၣ်ဂီၤသးဝဲဒ်လဲၣ်န့ၣ်, ဘၣ်မတၤလဲၣ်ခဲအံၤန့ၣ် ပှၤထိန်းချုပ်ဝဲဒၣ် တၢ်လီၢ်တတီၤဘၣ်တတီၤ တီၤဘၣ်တီၤန့ၣ်, မ့ၢ်အီၤပှၤသိဖှဲးန့ၣ် နာ်က့ ထိန်းချုပ် တၢ်လီၢ်တတီၤဘၣ်တတီၤ တီၤဘၣ်တီၤဝံၤဒီး အခဲအံၤန့ၣ် တၢ်ဆူၣ်ထီၣ်ကဒါက့ၤလၢပကယံၤပံၤန့ၣ်, အဝဲကၠီဒုန့ၣ် ဖိသၣ်ရၢဟူးဂဲၤဆူၣ်ထီၣ်က့ၤဒီး PDF ဖိရၢ, နာ်က့ PDF ဖိရၢဒုးလီၤဖးအါထီၣ်လံ. အဝဲသ့ၣ်ဒုးသ့ၣ်ညါယၤဒုး အဝဲသ့ၣ်ဒုး သကိးဒုးလီၤဖးအါထီၣ်လံ. နာ်က့နမၤဘၣ်ဝဲလဲၣ်နၤ တၢ်ပှၤဒုးတၢ်ခဲအိၣ် PDF ဖိလီၤဒီး ပှၤကညီဖိပာ်လၢအစှၤလီၤ, ပှၤကညီဝါမဲာ်ဖိရၢပာ်လၢအစှၤလီၤ. ပှၤဒုးတၢ်အါရၢပှၤပယီၤဖိလဲလဲလီၤ. ဒီးပှၤဖံးကတၢၢ်က့ၤလီၤပယီၤဖိ, တ့ထီၣ် drone တ့ထီၣ်မတၤ တ့ထီၣ်မနုၤ တ့ထီၣ်မတၤ, မၤတဝါလီၤ. အဃိန့ၣ် ပခွဲးဆါအီၤတသ့က့ၤဘၣ်. ဟဲဒုးသကိးတၢ်ဒီးပှၤဒီးဘၣ်ပာ်လၢ မဟာမိတ်တံၤသကိးလီၤတံၢ်လီၤဆဲး, ဒီးပဘၣ်ဃုကယၤလီၤ. အခဲအံၤမးကဟဲထီၣ်ဒီဒူၣ်ဒံး, မဟါဂီၤ ယဝဲၢ်ဒၢးခိၣ်သံကွၢ်ထီၣ်ယၤ, ဖုဧၢတဲယၤ မ့ၢ်ပကတူၢ်လိာ်အါထီၣ်ပှၤကညီဧါ, သုလုၢ်အီၤမ့ၢ်န့ၢ်သုတူၢ်လိာ်, ယအိၣ်လၢကီၢ်ချၢ ယတသ့ၣ်ညါတၢ်အိၣ်သးခဲလၢာ် ယဒွးဘၣ်ဝဲလဲၣ်. သုလုၢ်အီၤမ့ၢ်န့ၢ်ဒီး တပီၢ်လိာ်သးဒီး နဗျူဟာမှူးဒီး န တပ်ရင်းမှူးရၢဖဲဘၣ်န့ၣ်ဒီး တပ်ရင်းမှူးတဘျုးဂၤဒီး ဒီးဗျူဟာမှူးမတၤ ဖဲဘၣ်န့ၣ်ဒီး သုကွၢ်ရဲၣ်ကွၢ်ကျဲၤကွၢ်မၤလၢအဂ့ၤကတၢၢ်တဖျၢၣ်ဒီးဝံၤလီၤဒီး တဲဘၣ်ယဲလီၤ. အဃိန့ၣ် အခဲအံၤန့ၣ် ပကဘၣ်မၤဆူၣ်ထီၣ်ပတၢ်အိၣ်သးကွ့ၢ်ကွ့ၢ်လီၤ. ဘၣ်မတၤလဲၣ် ပှၤတူၢ်သ့ၣ်ဝဲတန့ၢ်လၢၤဘၣ်. တၢ်ဝဲန့ၣ် ပှၢ်တဃဲလီၤ. ဒုၣ်ဒါမၤတၢ်ခဲအံၤန့ၣ် တမ့ၢ်ကလီၤကပၢၤဘၣ် မၤဆူၣ်ထီၣ်အဂီၢ်. အဃိန့ၣ် ထဲက့ၤအဝ့ၢ်မ့ၢ်တန့ၢ်လၢၤဘၣ် ကခးဝဲဒီးကျိသၣ်တၢ်စုၣ်လီၤ. သုမ့ၢ်တနာ်သုအိၣ်ခိးကွၢ် မ့ၢ်အီၤလဲၣ်န့ၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ, ပှၤသံကွၢ်အီၤ, ဘာဖြစ်လို့ ကင်ဆူၣ်က အခုတလောက ထိန်းမနိုင်တာလဲ, ငါထိန်းနိုင်ပါတယ် ပြောတယ်နော်, သးထိန်းနေလီၤ, ဒီမြန်မာပြည်က မပြိုကွဲစေရဘူး, အသာလေး ငါထိန်းနိုင်ပါတယ်. အဃိန့ၣ် တဲဝဲရှဲရှဲလီၤန့ၣ် တထံၣ်ဃီလၢ တဲဝဲကတၢၢ်ထီၣ် ပှၤတီၣ်ထီၣ်ထံၣ်ဃီလၢ ကျိသၣ်ယူၤ, ကျိသၣ်ယူၤကီလီကီလီတရၢန့ၣ် တထံၣ်ဃီန့ၣ် ပှၤတီၣ်ဖျါထီၣ်တဘျီဃီဖဲဘၣ်န့ၣ်, အဃိန့ၣ် ပှၤဝဲအံၤန့ၣ်ကမၤတၢ်, ပှၤတနီၤနီၤတဆိကမိၣ်ဘၣ်လၢ နမ့ၢ်အီၤလဲၣ်န့ၣ် အကျိသၣ်ယူၤဝဲန့ၣ်တအိၣ်ဘၣ်, အကျိသၣ်ယူၤဝဲန့ၣ်အိၣ်မး, ပှၤတနီၤနီၤဆိကမိၣ်လၢတအိၣ်ဘၣ်လီၤ. တနီၤနီၤန့ၣ် ပှၤထံၣ်တၢ်လၢအဝဲမၤဝဲဒၣ်စ့လံ လေ့ကျင့်ရေးမတၤ အဝဲကၠီဒုမတၤန့ၣ် သူဝဲဒၣ်ကျိသၣ်ယူၤဖးဒိၣ်အဘၣ်ဂၤအိၣ်တရၢန့ၣ်လီၤ. တမ့ၢ်ဘၣ်. လၢ အဝဲဒၣ် ခင်ညွန့် သင်းရွှေ သင်းရွှေမၤသကိးတၢ်ဒီး အဝဲဒၣ် မြောက်ကိုရီးယားဆၢကတီၢ်န့ၣ် မြောက်ကိုရီးယားဟဲတ့န့ၢ်အီၤတၢ်စုကဝဲၤ ဖဲဘၣ်န့ၣ် ဒီဒူၣ်ဒီထၢလၢ နေပြည်တော် န့ၣ်လီၤ. အဃိန့ၣ် တၢ်ခါန့ၣ် ယတဲတဘျုးဘျီလံပှၤ တပာ်သူၣ်ပာ်သးဘၣ်. အဃိန့ၣ် အခဲအံၤန့ၣ် ကမၤဝဲတၢ်တခါန့ၣ် သုမ့ၢ်တနာ်သုအိၣ်ခိးကွၢ်, မ့ၢ်အီၤလဲၣ်တစံၣ်လီၤန့ၢ်သုအလီၢ်နီတစဲးဘၣ်. မ့ၢ်အီၤလဲၣ်တစံၣ်လီၤအလီၢ်နီတစဲးဘၣ်ပှၤအံၤ. အဃိန့ၣ် ကမၤဝဲတုၤလၢကီၢ်ပယီၤန့ၣ် အီၣ်မ့ၢ်တသ့ဒီး ကမၤဝဲကဃါဝဲဒီးမဲာ်လီၤ. အပတီၢ်တုၤလၢန့ၣ်လီၤ. အဃိန့ၣ် ယအဲၣ်ဒိးတဲဝဲက့ၤ ယပှၤကလုာ်ဒ်န့ၣ်, အဃိန့ၣ် ဖိသ့ၣ်လံၤသ့ၣ် အဝဲကၠီဒုန့ၣ် ခူဝ့ၢ်န့ၣ် ကၢ်သိးကဲးဒိခဲအံၤန့ၣ် ပှၤဒၢးန့ၢ်လံနီၤ. ဘၣ်မနုၤလဲၣ် ကဲးဒိန့ၣ် သုးရ့ၣ် 27 ဒီး သုးရ့ၣ် 18 PDF ဖိထီၣ်ဒီးမၤဝဲန့ၢ်လံ, မၤဝဲန့ၢ်အဃိန့ၣ် ဒီးပိာ်ဆံမုၢ်နၤက့ ဒီးပာ်လီၤတၢ်စုကဝဲၤအဂၤ 10 ဘျဲၣ်လံ, ယံာ်လၢာ်လီၤ အဘံဝါမုၢ်ဂီၢ် အိၣ်လၢပှၤစုပူၤလံဒီး အဃိန့ၣ် တၢ်လီၢ်လဲၢ်ထီၣ်ဖဲန့ၣ်တသီ, တၢ်လီၢ်လဲၢ်ထီၣ်နာ်က့ ပသးခုတသ့ဒံးဘၣ်, ဒ်သိးယတဲမုၢ်ကဲလီၤ, တၢ်လီၢ်လၢယီၢ်ဂ့ၤဝဲမ့ၢ်တန့ၢ်ဘၣ်န့ၣ် ကမၤဝဲဒီး ကျိသၣ်ယူၤလီၤတံၢ်လီၤ. မ့ၢ်မၤကျိသၣ်ယူၤန့ၣ် ကဘၣ်ဒိက့ၤပပှၤကလုာ်ထံဖိကီၢ်ဖိလီၤ. အဃိန့ၣ် ဒီးသုးမုၢ်သံၣ်ဘိန့ၣ် တဘၣ်ဒိဘၣ်, သုးမုၢ်သံၣ်ဘိန့ၣ် ပအိၣ်ဒီး ပလီၢ်ပကျဲပတၢ်ဝဲကၠီဒုန့ၣ် ပှၤလၢအကဘၣ်ဒိန့ၣ်မ့ၢ်ဒၣ်ကမျၢၢ်လီၤ, ကမျၢၢ်ထံဖိကီၢ်ဖိလီၤ. အဃိန့ၣ် တဘၣ်နီတမံၤဘၣ်, အိၣ်ဒီးတၢ်ပျီ, အဃိန့ၣ် ယသးအိၣ်တဲ ယသးအိၣ်တဲ ဘၣ်ယပှၤကလုာ် ကန့ၣ်လီၤမ့ၢ်နီၤ. လၢတၢ်ဂ့ၢ်လၢအဂုၤအဂၤဒုး အိၣ်တအိၣ် အိၣ်ဘၣ်ဆၣ်နာ်က့တဲမုာ်လီၤဘၣ်, အိၣ်ဒီဒူၣ်လီၤ. အဃိန့ၣ် အရ့ဒိၣ်ဝဲဒၣ်လၢဖိသၣ်ရၢ သင်္ကန်းညီနောင်ရၢ လၢနိၣ်ဖိထံမူထၣ်မဲာ်ကနဲတပၤမ့ၢ်နီၤ, ဃ့ထီၣ်တၢ်မၤစၢၤဒီး ဖဲသးအိၣ်ဆှၢ ကနၣ်ဆှၢမ့ၢ်တဘၣ်ဘၣ်ဃီဒီး ဆဲးကျိးတယၤဒီး ယကဆှၢန့ၢ်သု, တၢ်ဂ့ၢ်ကီတအိၣ်ဘၣ်နီၤ, တၢ်ဂ့ၢ်ကီခဲတအိၣ်ဘၣ်. အဝဲန့ၣ် ပပှၤဖိသၣ်ဒုးအိၣ်လၢန့ၣ် ဒီဒူၣ်ဒီထၢလီၤ. မ့တမ့ၢ် KTLA ဘၣ်န့ၣ် ပှၤလၢအခးဒုၣ်ဒါမီၣ်စိရိၤန့ၣ် အကဲဝဲဒၣ် KTLA တံၤသကိးခဲလၢာ်လီၤ. ပှၤလၢအတခးမီၣ်စိရိၤဘၣ် ဟဲတဲနါစိၤတၢ်ယၤရၢအံၤ အဝဲန့ၣ် ယဒုၣ်ယဒါခဲလၢာ်လီၤ. အဝဲသုဘၣ်သ့ၣ်ညါနီၤ, ယၤ KTLA အဃိန့ၣ် ကီၢ်သူလ့ၤ သုးမုၢ်ဒိၣ်လီၤ. အဃိန့ၣ် ပှၤလၢဟဲတဲနါစိၤတၢ်ဒီး ယဲယပာ်လၢဒုၣ်ဒါချးလီၤ ယၤ အဝဲအံၤ တဲတမၢလီၢ်တအိၣ်ဘၣ်. Okay, ယသးအိၣ်တဲ တၢ်ဒီးသုပှဲၤအံၤလီၤ. သးခုဒိၣ်မးလၢသုဟဲနုာ်လီၤကွၢ်တၢ်ဒီး စံးဘျုးစံးဖှိၣ်ဘၣ်သုကိးဂၤဒဲးလီၤ. အဃိန့ၣ် ပှၤလၢအဲၣ်တၢ်တီတၢ်လိၤသ့ၣ်တဖၣ်ဒီး ကန့ၢ်ဝဲတၢ်တီတၢ်လိၤ, ပှၤလၢတအဲၣ်တၢ်တီတၢ်လိၤဘၣ်ဒီး ကလဲၤဝဲဒၣ်တၢ်တတီတလိၤဘၣ်ဒီး ကတိၢ်နီၣ်ဝဲလၢတၢ်တတီတလိၤဘၣ်နီၤ. တၢ်ဘျုးလီၤ. တဲသကိးတၢ်သုပှဲၤလီၤ.